ကညီဖိတဖၣ်အတၢ်ဟူးတၢ်ဂဲၤတုၤလီၤလၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီ 1941 နံၣ် တၢ်ဂ့ၢ်တၢ်ကျိၤတဖၣ် အပတီၢ်တၢ ကညီဖိလၢခးပူၤကွံာ် အခိၣ်တၢ ကညီဖိအထူအထံး လၢဘၣ်ဃးဒီးကညီဖိတဖၣ်အထူအထံးအိၣ်တၢ်အလီၢ် အခီၣ်ထံးခီၣ်ဘိန့ၣ် ပှၤကွဲးကညီတၢ်စံၣ်စိၤတဲစိၤတဖၣ် ပာ်ဖျါထီၣ်တၢ်လီၤဆီလွံၢ်မံၤဒ်အဖီလာ်အသိးအံၤန့ၣ်လီၤ. တၢ, ကညီမ့ၢ်ပှၤအံၣ်စရ့လးဖိလီၤမၢ်တဒူၣ်, ခံ, ကညီစးထီၣ်လၢဘၤဘူလိၣ်, သၢ, ကညီမ့ၢ်ပှၤထူလံၤဖိလၢကီၢ်ပယီၤပူၤဒီး လွံၢ်, ကညီဟဲလီၤစၢၤလၢပှၤမၢ်ကိလံယါအဒူၣ်န့ၣ်လီၤ. တၢ်ပာ်ဖျါတၢဒီးခံလၢအမ့ၢ် ကညီမ့ၢ်ပှၤအံၣ်စရ့လးဖိလီၤမၢ်တဒူၣ်မ့ၢ်ဂ့ၤ, ကညီစးထီၣ်ဟးထီၣ်လၢဘၤဘူလိၣ်မ့ၢ်ဂ့ၤန့ၣ် သန့ၤထီၣ်အသးလၢပှၤခရံာ်ဖိတဖၣ်အလံာ်စီဆှံဒီး အတၢ်စူၢ်တၢ်နာ်န့ၣ်လီၤ. ကညီလၢကီၢ်အံၤအပူၤ 75% အဘျဲၣ်န့ၣ် မ့ၢ်ဝဲပှၤဘူၣ်ဒးဘၣ်သးဖိလၢအအိၣ်ဒီးအလံာ်တၢ်သိၣ်တၢ်သီဒီး အတၢ်စူၢ်တၢ်နာ်ဒၣ်ဝဲ, ဒီးပကဟံးန့ၢ်ထဲလၢပှၤခရံာ်ဖိအတၢ်စူၢ်တၢ်နာ်ဒီး တုၤကဲထီၣ်အီၤလၢပပှၤဒီကလုာ်အတၢ်စံၣ်စိၤတဲစိၤန့ၣ် တမ့ၢ်အဘၣ်အတီစ့ၢ်ကီးဘၣ်. ဘၣ်ဃးတၢ်ပာ်ဖျါလွံၢ်မံၤလၢထးအံၤတဖၣ်န့ၣ် ပဘၣ်ကွၢ်ဆိကမိၣ်အီၤဒီး ဒူၣ်ဖးဒိၣ်သၢဒူၣ်လၢဟီၣ်ခိၣ်ဖျၢၣ်အဖီခိၣ်အံၤအက့ၢ်အဂီၤ လီၤဆီလိာ်အသးတဖၣ်န့ၣ်လီၤ. တၢ, ပှၤခီၣ်က့ဆှၢဒူၣ်ဖးဒိၣ်ဒီး အက့ၢ်အဂီၤလီၤဆီတဖၣ် ပှၤဝါဖံးဖိ, တၢ, အမဲာ်ပယွဲၢ်သးဒ်ဆီဒံၣ်အသိးဒီး အခးပာ်ဆူအသးတစဲး, ခံ, အနါဒ့ဒိၣ်ထီဒီးဆူ, သၢ, ခိၣ်သူစၢ်တဝံၤဒီးဘူ, လွံၢ်, မဲာ်ချံလါအဲၣ်အါတက့ၢ်, ယဲၢ်, ခီၣ်ဒုးသးတအိၣ်ဘၣ်, ဃု, အဖံးအါတက့ၢ်ဝါ, ဘၣ်ဆၣ်တနီၤအဖံးသူ, ခံ, ပှၤမၢ်ကိလံယါဒူၣ်ဖးဒိၣ်အက့ၢ်အဂီၤလီၤဆီတဖၣ် ပှၤဘီဖံးဖိ, တၢ, မဲာ်သၣ်လဲၢ်ဒီးကဝီၤ, ခံ, အဘိၣ်ပာ်ဃံကဖိဒီးကစီၤထီၣ်, သၢ, မဲာ်ချံသူ, လွံၢ်, နါစ့ၣ်ကဖိဒီးလဲၢ်, ယဲၢ်, အခိၣ်သူ သူဒီးဘျၢ, ဃု, ခီၣ်ဒုးသးအိၣ်ဒီးဒိၣ်, နွံ, ဖံးဘီအါတက့ၢ်, သၢ, ပှၤနံၣ်ကျိၤဒူၣ်ဖးဒိၣ်အက့ၢ်အဂီၤလီၤဆီတဖၣ် ပှၤသူဖံးဖိ, တၢ, နါစ့ၣ်ပာ်ပံာ်အသးတစဲး, ခံ, အခးဃံထီၣ်ဒၢတကၢအသး, သၢ, အနီၣ်ဖံးတီၢ်, လွံၢ်, ခိၣ်သူတကံဒီးတီၢ်, ယဲၢ်, အဖံးသူကတြ့ၣ်န့ၣ်လီၤ. တုၤမ့ၢ်ပကွၢ်ပကညီဖိတဖၣ်သတးဒီး ပကထံၣ်ဘၣ်တဘျီဃီလၢ အက့ၢ်အဂီၤဖျါတဖၣ်ခဲလၢာ် မ့ၢ်ဒၣ်ပှၤမၢ်ကိလံယါ, ပှၤဘီဖံးဖိလၢအလီၤဆီန့ၢ်ဒံးပှၤအံၣ်စရ့လးဖိမ့ၢ်ဂ့ၤ, ပှၤဘၤဘူလိၣ်ဖိ, ပှၤအၤရးဖိတဖၣ်မ့ၢ်ဂ့ၤ, လၢအမ့ၢ်ပှၤလီၤစၢၤလၢပှၤခီၣ်က့ဆှၢဖိန့ၣ်လီၤ. ပမိၢ်ပပၢ်တဖၣ် အလုၢ်အထါပာ်ဖျါထီၣ်ဝဲဒၣ်လၢ ကညီအလီၢ်အိၣ်လီၤဆိလၢပျၢၤမ့ၢ် ထံဆဲးမဲာ်ယွၤဒီး တၢ်လီၢ်တၢ်ကျဲဒ်န့ၣ်အသိးခဲအံၤမ့ၢ်ဒၣ် ကိၣ်ဘံၣ်မဲမုာ်ခိၣ်ကလံၤစိးလိၤလိၤတခီလၢ ခဲအံၤမ့ၢ်စ့ၢ်ကီးကီၢ်မၢ်ကိလံယါန့ၣ်လီၤ. တၢ်အံၤပာ်ဖျါလၢပဟဲလီၤစၢၤလၢ ပှၤမၢ်ကိလံယါအဒူၣ်ဖးဒိၣ်ဒီး ပှၤကွဲးလံာ်တၢ်စံၣ်စိၤတဲစိၤ ပှၤဃုသ့ၣ်ညါက့ၤကလုာ်တဖၣ် အထူအထံးခဲလၢာ်ဃၣ်ဃၣ် ပာ်ဖျါထီၣ်ဝဲလၢ ကညီမ့ၢ်ပှၤလီၤစၢၤလၢပှၤမၢ်ကိလံယါအဒူၣ်န့ၣ်လီၤ. အခိၣ်ခံ, ကညီဖိတဖၣ်အတၢ်ဟဲနုာ်လီၤဆူကီၢ်ပယီၤအပူၤ ပှၤမုၢ်နုာ်ဖိကွဲးတၢ်စံၣ်စိၤတဲစိၤတဖၣ်ဒီး missionary လၢအမၤတၢ်လၢကညီဖိအကျါဒီး ကွဲးတၢ်ဘၣ်ဃးကညီဖိတဖၣ်အဂ့ၢ်အကျိၤခဲလၢာ်န့ၣ် ပာ်ဖျါထီၣ်ဝဲဒၣ်လၢ ကညီဖိတဖၣ်န့ၣ် တချုးအဟဲလီၤဒံးဆူကီၢ်ပယီၤပူၤအံၤဘၣ်န့ၣ် အိၣ်ဆိးဝဲဒၣ်လၢယူနန်ဘၣ်ဃးဒီး ကီၢ်စံၣ်တရူးကီၢ်န့ၣ်လီၤ. ပှၤတရူးဖိတဖၣ် ပာ်ဖျါထီၣ်ဝဲဒၣ်လၢ တရူးကီၢ်ထံကျိအဒိၣ်ကတၢၢ် ယၣ်စံကၣ်န့ၣ် ဟဲလီၤဝဲလၢကညီကီၢ် ဒီးတၢ်အံၤပာ်ဖျါထီၣ်ဝဲဒၣ်လၢ ကညီဖိတဖၣ်အတၢ်အိၣ်တၢ်ဆိးအလီၢ်လၢပျၢၤန့ၣ်မ့ၢ် ကီၢ်မၢ်ကိလံယါဒီး ကမ့ၢ်လၢတၢ်မၤနၢၤမၤထးအီၤအဃိတနီၤဒီး လၢတၢ်ဖံးအီၣ်မၤအီၣ် ကီခဲထီၣ်အဃိသတးဒီး သုးအလီၢ်ဆူကလံၤထံးတခီ တတီၤဘၣ်တတီၤဒီး လၢခံကတၢၢ်တချုးနုာ်လီၤဆူကီၢ်ပယီၤပူၤန့ၣ် အိၣ်ဝဲလၢကီၢ်ယူနန်ဘၣ်ဃးဒီး ကီၢ်စံၣ်တရူးကီၢ်န့ၣ်လီၤ. ကညီအိၣ်လၢတရူးကီၢ်ဒီး ဟဲလီၤဆူကလံၤထံးတခီန့ၣ် တၢ်စံၣ်စိၤတဲစိၤတဖၣ်ပာ်ဖျါထီၣ်ဝဲဒၣ်လၢ ပိာ်လီၤကျဲသၢဘိလၢအမ့ၢ်ဝဲ ထံကျိဖးဒိၣ်သၢဘိအတြီန့ၣ်လီၤ. ထံကျိသၢဘိမ့ၢ်ဝဲ တၢ, ကီၤလိာ်ကျိ, ခံ, ပျ့ၤလိာ်ကျိဒီး သၢ, ဃိာ်လိာ်ကျိတဖၣ်န့ၣ်လီၤ. တၢ, ကီၤလိာ်ကျိထီၣ်ပၢၢ်လၢထံဆဲးမဲာ်ယွၤဒီး ယွၤဖျိတရူးကီၢ်ယူနန်ဝံၤ ယွၤလီၤဆူကလံၤစိးတခီ ခီဖျိလီကီၢ်, ကၠီၣ်တဲၣ်ကီၢ်, Cambodia ကီၢ်ဒီး တၢ်စံၣ်စိၤတဲစိၤတနီၤပာ်ဖျါထီၣ်ဝဲဒၣ်လၢ ကညီသူၣ်ထီၣ်အခူအဝ့ၢ်အတၢ်ပၢတၢ်ပြးဖဲ ကံၢ်မဲဘၣ်ဆၣ် ယိၤကၠီၣ်တဲၣ်ဒုးမၤနၢၤအဝဲသ့ၣ်အဃိ ဃ့ၢ်ထီၣ်ဆူကစၢၢ်ကျါတုၤဆူမုၢ်နုာ်ဃိာ်ပၤန့ၣ်လီၤ. ခံ, ပှၤလၢအပိာ်လီၤပျ့ၤလိာ်ကျိတဖၣ်န့ၣ် အဆိပိာ်လီၤရွှ့ၣ်လံာ်ကျိဒီး ပျ့ၤလိာ်ကျိတတီၤဘၣ်တတီၤဒီး ပှၤဘိၣ်မိၢ်ထံးတဖၣ် သူၣ်ထီၣ်အဝ့ၢ်ဖဲပျ့ၤ လၢညါပိာ်ဝ့ၢ်ဒီး တနီၤလီၤဆူပျ့ၤထၣ်, မအူပ့ၤ, ပသံး, မြောင်းမြတဖၣ်န့ၣ်လီၤ. သၢ, ပှၤလၢအပိာ်လီၤဃိာ်လိာ်ကျိတဖၣ်န့ၣ် နုာ်လီၤဆူယိၤကီၢ်ဒီး တနီၤအိၣ်ဆိးဝဲဒၣ်လၢယိၤကီၢ်ကလံၤထံးဒံး, ပှၤပအိၣ်ဖိတနီၤအိၣ်တ့ၢ်လၢကရ့ၣ်နံၣ်ကီၢ်, တနီၤလီၤဆူတီအူ, ရွှေကျင်, ဒူသထူ, တနီၤလီၤဆူဖၣ်ပူၣ်, မီၣ်လမၠဲၣ်, တဝဲၢ်ဒီးဘျံးန့ၣ်လီၤ. ဒ်တၢ်စံၣ်စိၤတဲစိၤတဖၣ် ပာ်ဖျါထီၣ်ဝဲဒၣ်လၢ ကညီနုာ်လီၤဆူကီၢ်ပယီၤပူၤန့ၣ်ခံဘျီ, အခီၣ်ထံးကတၢၢ်တဘျီမ့ၢ်ဖဲချါနး 1125 နံၣ်ဒီး လၢခံတဘျီမ့ၢ်ဖဲချါနး 739 နံၣ်ဒီး မ့ၢ်ပှၤအခီၣ်ထံးကတၢၢ်တကလုာ်လၢ အနုာ်လီၤဆူကီၢ်တဘ့ၣ်အံၤလၢခဲအံၤတၢ်ကိးအီၤလၢကီၢ်ပယီၤန့ၣ်လီၤ. ပကညီအနံၣ်လၢအဘၣ်တၢ်သ့ၣ်ညါပာ်ဂၢၢ်ပာ်ကျၢၤအီၤခဲအံၤန့ၣ် ဘၣ်တၢ်စးထီၣ်ဂံၢ်အီၤဖဲ ကညီနုာ်လီၤကီၢ်ပယီၤခံဘျီတဘျီဖဲ ချါနး 739 နံၣ်န့ၣ်အဃိ, ကညီအနံၣ်ထီၣ်သီလၢထံကီၢ်ပဒိၣ်သ့ၣ်ညါပာ်ကဲအီၤဒ် ကညီဖိဒီးကီၢ်ပယီၤထံကီၢ်အနံၣ်သဘျ့တနံၣ်အသိးဖဲ 1939 နံၣ်န့ၣ် ကညီနံၣ် 2678 နံၣ်, ကွၢ်အိၣ်ထီၣ် 1939 ပာ်ဖှိၣ် 739 အိၣ် 2678 ကွီၢ်ကျၢၢ်တံၢ်န့ၣ်လီၤ. ဘၣ်ဃးကညီဒွးအတၢ်ဟဲတုၤလီၤဆူကီၢ်ပယီၤအံၤအပူၤဖဲ ချါနး 739 နံၣ်န့ၣ် ဝ့ၢ်တကူၣ်ဖၠၣ်စိမိၤကၠိခိၣ်လီၢ်လံၤ ဒီးကီၢ်မုၢ်ထီၣ်တၢ်စံၣ်စိၤတဲစိၤ Professor Lutz ဒီး Professor Pallot တဖၣ် အၢၣ်လီၤဝဲလၢအမ့ၢ်အတီစ့ၢ်ကီးန့ၣ်လီၤ. ကညီဖိတဖၣ်မ့ၢ်ပှၤအခီၣ်ထံးကတၢၢ်တကလုာ်လၢ အဟဲတုၤလီၤဆူကီၢ်တဘ့ၣ်အံၤအပူၤဒီး ပှၤဟဲနုာ်လီၤတကျဲကျဲမ့ၢ်ပှၤယိၤဖိတဖၣ်ဒီး မ့ၢ်လၢယိၤတဖၣ်အတၢ်မၤနၢၤမၤနးအဃိ ကညီဖိတဖၣ်သုးအလီၢ်ဆူထံထၣ်တခီဆိန့ၢ်ဒံးပှၤပယီၤဖိဒီးပှၤတလၢၤဖိတဖၣ်လၢ အဟဲလီၤဝဲလၢကီၢ်ဟံၣ်ဒူၣ်တကပၤတခီ အ့နး 200 ဘျဲၣ်န့ၣ်လီၤ. ကညီဖိတဖၣ်ဟဲတုၤလီၤဝဲလၢကီၢ်တဘ့ၣ်အံၤအပူၤဒီး ကိးဝဲလၢကီၢ်လါဒီး အိၣ်ဆိးဖံးမၤအီၣ်အီဝဲဒ်ပှၤသဘျ့ဖိအနံၣ် 200 ဘျဲၣ်ဝံၤဒီး ပှၤမိၢ်ဖိဒီးပယီၤဖိတဖၣ်ဟဲနုာ်လီၤဝဲလီၤ. အဆိပှၤမိၢ်ဖိဒီးကညီဖိတဖၣ် အတၢ်ဂံၢ်ဂူာ်အိၣ်ထီၣ်ဝဲ, လၢခံတၢ်ဘၣ်ဂံၢ်ဂူာ်အိၣ်ထီၣ်ဒီးပှၤပယီၤဖိဒီး လၢပှၤကလုာ်ဂၤတဖၣ်အတၢ်ဆီၣ်တံၢ်မၤနၢၤအဃိ ကညီဖိတဖၣ်ဘၣ်ဃ့ၢ်ထီၣ်ဆူကစၢၢ်ကလိကျါ ထံခံကွၢ်စိ တနီၤအိၣ်တ့ၢ်ဝဲဒၣ်လၢပၢၤခိၣ်တကပၤ ဘၣ်ဆၣ်အိၣ်ဆိးဝဲလၢတၢ်လီၢ်ယံၤဒီးထံကျိဒီးကျဲမုၢ်တဖၣ်န့ၣ်လီၤ. မုၢ်မဆါတနံၤအံၤ ပကညီဖိတဖၣ်အတၢ်အိၣ်တၢ်ဆိးအလီၢ်အကျဲလၢကီၢ်ပယီၤအံၤအပူၤတဖၣ်မ့ၢ်ဝဲလၢ ထံတၢ်စွ့ၣ်တကပၤန့ၣ်မ့ၢ်ဝဲပသံး, မြောင်းမြ, မအူပ့ၤ, ဖၠၣ်ပိၣ်, ဟီၣ်ကထး, ဟံသာဝတီ, အင်းစိန်, သာယာဝတီဒီးတနီၤလၢပျ့ၤကီၢ်ရ့ၣ်တဖၣ်န့ၣ်လီၤ. ခဲအံၤပှၤ 40 မျးကယၤကတိၤက့ၤကညီကျိတဘၣ်လီၤတံၢ်လီၤဆဲးလၢၤဘၣ်. လၢမုၢ်ထီၣ်တခီ တီအူ, မုၢ်တြီၢ်, ဒူသထူၣ်, မီၣ်လမၠဲၣ်, ဖၣ်အၣ်, တဝဲၢ်ဘျ့း, ဒီးပကိကီၢ်ရ့ၣ်တဖၣ်ဒီး လၢကရ့ၣ်နံၣ်ယိၤကီၢ်ကလံၤထံးဒီး ယမဲသ့, ပျ့ၤမနၤ, ကစၢၢ်ကျါတၢ်လီၢ်တဖၣ်န့ၣ်လီၤ. ကညီဖိလၢမုၢ်နုာ်တကပၤပူၤဒီးစှီၤခဲလၢာ်အိၣ်ဆံးဆူၣ်လၢပယီၤအကျါအဃိ အတၢ်ဘၣ်ထွဲဒီးပယီၤဖိအါ ကတိၤပယီၤကျိာ်ဘၣ်လီၤ. မ့မ့ၢ်ကညီဖိလၢမုၢ်ထီၣ်တခီ အါတက့ၢ်အိၣ်လီၤဆီဒီးပှၤပယီၤဖိဒီး ကတိၤပယီၤတတုၤလီၤအအါဘၣ်. ကညီဖိလၢမုၢ်နုာ်ထံတၢ်စွ့ၣ်မ့ၢ်ဂ့ၤ, လၢမုၢ်ထီၣ်မ့ၢ်ဂ့ၤ, အိၣ်စဲၤခံဝဲလၢပယီၤကလုာ်ဒူၣ်အလီၢ်ခံဒီး အတၢ်အိၣ်မူအိၣ်ဂဲၤအပတီၢ်န့ၣ် ဖုၣ်ဒံးဒိၣ်မးန့ၣ်လီၤ. အခိၣ်သၢ, ကညီဖိအဒူၣ်တဖၣ်. ကညီမ့ၢ်ပှၤတကလုာ်လၢဟီၣ်ခိၣ်အဖီခိၣ်အံၤန့ၣ်လီၤ. ပှၤတကလုာ်စံးတၢ်န့ၣ် ဘၣ်အိၣ်ဒီးအရူၢ်အသဲးဖးဒိၣ်လီၤဆီဆီ လွံၢ်မံၤလၢအမ့ၢ်ဝဲ, တၢ, အတၢ်စံၣ်စိၤတဲစိၤလီၤဆီ, ခံ, အတၢ်ကတိၤ, အကျိာ်, အလုၢ်အလၢ်ဒီး အတၢ်ဆဲးတၢ်လၤလီၤဆီ, သၢ, အဟီၣ်ခိၣ်ကဝီၤလၢအအိၣ်ဆိးဝဲလီၤဆီ, လွံၢ်, အမုၢ်ကျိၤဝဲၤကွာ်သနူလီၤဆီန့ၣ်လီၤ. ပဝဲကညီဖိတဖၣ် ပမ့ၢ်ပှၤတကလုာ်သနာ်က့ အိၣ်နီၤဖးလီၤအသးအဒူၣ်အကလုာ်ကလုာ်စ့ၢ်ကီးန့ၣ်လီၤ. ဖဲ 1936 နံၣ် လါမ့ၤ 6 သီန့ၣ် ပယီၤကၢဝိနၢ်အလံာ်ဘိးဘၣ်ပာ်ဖျါအပူၤ ပာ်ဖျါထီၣ်ဝဲဒၣ်လၢ ကညီကလုာ်န့ၣ် အဒူၣ်အိၣ်ဝဲ 11 ဒူၣ်ဒ်အဖီလာ်အသိးအံၤန့ၣ်လီၤ. တၢ, ၡီၤ, ခံ, ပိၤ, သၢ, တီသူ, လွံၢ်, ပကူ, ယဲၢ်, မီၣ်န့ၢ်ပှၢ်, ဃု, ဘှဲ, နွံ, ကညီဝါ, ဃိး, ပဒၣ်, ခွံ, ဝဲမုၢ်ထီၣ်ကရ့ၣ်နံၣ်, 10, ကဲခၢၣ်, 11, ကဲဘါတဖၣ်န့ၣ်လီၤ. တုၤမ့ၢ်န့ၢ်ဝ့သုးပဒိၣ်ထီၣ်ပၢတၢ်ဒီး မၤလၤကပီၤကီၢ်စၢဖှိၣ်မုၢ်နံၤ 17 ဘျီတဘျီလၢ 1964 နံၣ်န့ၣ် ပာ်ဖျါထီၣ်ကညီအဒူၣ်အိၣ်ဝဲ 12 ဒူၣ်ဒ်အဖီလာ်အသိးအံၤန့ၣ်လီၤ. တၢ, ကဲဘါ, ခံ, ကဲခၢၣ်, သၢ, ကညီဝါ, လွံၢ်, ၡီ, ယဲၢ်, ပြဲး, ဃု, ဘိၣ်, နွံ, ပကူ, ဃိး, ပလခံ, ခွံ, ယ့ဘီၣ်, 10 ကညီသူ, 11 ကညီတိာ်ပျ့ၤ, 12 ယ့တလဲန့ၣ်လီၤ. ဖဲတၢ်မၤကီၢ်စၢဖှိၣ်မုၢ်နံၤ 18 ဘျီတဘျီလၢ 1965 နံၣ်န့ၣ် ကီၢ်သူလ့ၤဒုၣ်ဒါကီၢ် ကီၢ်စဲၣ်ခိၣ်နၢ်တဖၣ် ပာ်ဖျါထီၣ်ဝဲဒၣ်လၢ ကညီဒူၣ်အိၣ်ဝဲ 11 ဒူၣ်ဒ်အဖီလာ်အသိးအံၤန့ၣ်လီၤ. တၢ ၡီ, ခံ ပိၢ်, သၢ ပကူ, လွံၢ် ဘှဲ, ယဲၢ် မီန့ၢ်ပှၢ်, ဃု တလၢၤပှၢ်, နွံ ကဲခၢၣ်, ဃိး ကဲဘါ, ခွံ ပလခံ, 10 မိၢ်ပှၢ်, 11 ကညီဝါန့ၣ်လီၤ. သးပှၢ်စီအီလးပာ်ဖျါထီၣ်ဝဲလၢ ကညီအဒူၣ်တဖၣ်အိၣ်လီၤဖးဝဲန့ၣ် ကဲထီၣ်အသးလၢပၢ်သးပှၢ်ဖုစဝီၤဒီး မိၢ်သးပှၢ်နါပအိၣ်န့ၣ်လီၤ. ဖဲအအိၣ်နီၢ်ဒီမါဝၤခံဂၤအခါ အဖိမုၣ်အိၣ်သၢဂၤဒီးအဖိခွါအိၣ်လွံၢ်ဂၤလီၤ. မိၢ်ပၢ်ခံဂၤအံၤ အ့ၣ်လိာ်အသး လီၤဖးလိာ်အသးအဃိသတးဒီး ဖိခွါဖိလွံၢ်ဂၤလၢအမ့ၢ်ဝဲ စီၤပကူ, စီၤမီန့ၢ်ပှၢ်, စီၤဝ့ၤဝီၤ, ဒီးစီၤဆဲးတဖၣ်န့ၣ် ပိာ်အပၢ်အခံဒီး ကဲထီၣ်ပၢ်ထံး ၡီဒီးအဖိမုၣ်သၢဂၤလၢအမ့ၢ်ဝဲ နီၢ်ဘီကျီၢ်, နါပဒဲး, နါပအးတဖၣ် ပိာ်အမိၢ်အခံဒီးကဲထီၣ်မိၢ်ထံးပိာ်န့ၣ်လီၤ. ဘှဲန့ၣ်စံးဝဲလၢ ၡီဒီးပိာ်ထီၣ်ဖိန့ၣ်မးလီၤစၢၤကဲထီၣ်ဘှဲန့ၣ်လီၤ. အဝဲပာ်ဖျါဝဲလၢ တၢ ၡီအိၣ်လွံၢ်ကလုာ်ဒ်အဖီခိၣ်အသိး ပာ်ဃုာ်ဒီးဆီ, ခံ, ပိာ်အိၣ် 11 ကလုာ် ပာ်ဃုာ်ပအိၣ်တီသူ, မိၢ်ပှၢ်, မဲဝီ, ခမူ, လိၤလိၤ, လါဟူၣ်ဒီးပလီၢ်, သၢ, ဘှဲအိၣ်ဝဲ 13 ကလုာ်, ဘှဲဂီၤ, ဘှဲသူ, ပဒၣ်, ဘိၣ်ခိၣ်, ကဲခၢၣ်, ကဲဘါ, ပြဲး, ယ့ပီၣ်, စယ့, စံစံ, မနိ, မနူ, မနီတဖၣ်န့ၣ်လီၤ. တၢ်ပာ်ဖျါလၢထးတဖၣ်အလီၤပလိာ်အသးအိၣ်တနီၤ, ဒီးလီၤဆီလိာ်အသးအိၣ်တနီၤစ့ၢ်ကီးလီၤ. သးပှၢ်စီအီလးအတၢ်ပာ်ဖျါလၢ ကညီအဒူၣ်တဖၣ်လီၤဖးလိာ်အသးကဲထီၣ်ဝဲဒၣ်လၢ ဒီမါဝၤသးပှၢ်ခံဂၤအတၢ်လီၤဖးအဃိန့ၣ် မ့ၢ်ဒၣ်တၢ်တဲဒိလီၤက့ၤတၢ်လီၤ. အဂ့ၢ်ဒ်အံၤ, ပကညီတအိၣ်ထဲသးပှၢ်ဒီမါဝၤခံဂၤဧိၤအံၤန့ၣ်ဘၣ်. အမဲာ်ညါဒ်အဝဲအတၢ်ပာ်ဖျါအသိး, ဆီ, ခမူ, လါဟူၣ်, ပလီၢ်တဖၣ် မ့ၢ်ကညီအဒူၣ်န့ၣ် တလီၤပလိာ်အသးဒီး ပှၤဃုသ့ၣ်ညါထံပှၤကလုာ်တဖၣ် အတၢ်ဟဲလီၤစၢၤလီၤသွဲၣ် အတၢ်ပာ်ဖျါတဖၣ်ဘၣ်. အဝဲသ့ၣ်တဖၣ်စံးဝဲလၢ ပှၤထံဖိကီၢ်ဖိလၢကီၢ်ပယီၤအံၤအပူၤတဖၣ်န့ၣ် လီၤစၢၤလၢပှၤဒူၣ်သၢဒူၣ်, တၢ, ပှၤထံဘဲဘိၣ်ဘၢမဲ, ခံ, ပှၤမိၢ်ခမၣ်ဒီး သၢ, ပှၤကၠီၣ်တဲၣ်တရူးန့ၣ်လီၤ. ပှၤမိၢ်ပလီၢ် ဒ်န့ၣ်အသိးတဖၣ် လီၤစၢၤလၢမိၢ်ခမၣ်အဆၢ, ပှၤဆီ, ကခ့ၣ်, လါဟူၣ်တဖၣ်လီၤစၢၤလၢပှၤထံဘဲထိၣ်ဘၢမဲ အဆၢတဖၣ်န့ၣ် အိၣ်ဒီးအတၢ်အုၣ်သးအဂၢၢ်အကျၢၤတနီၤစ့ၢ်ကီးန့ၣ်လီၤ. လၢနံၣ်ဝ့သုးပဒိၣ်အတၢ်ပာ်ဖျါအပူၤ, ပအိၣ်တီသူ, ကရ့ၣ်နံၣ်ကယၤဒီး ပဒၣ်တဖၣ်တပာ်ဃုာ်လၢာ်လၢကညီအကျါဘၣ်. နီၢ်နီၢ်ပအိၣ်, ကရ့ၣ်နံၣ်, ပဒၣ်တဖၣ်ခဲလၢာ်အကစၢ်ဒၣ်ဝဲ ပာ်ကဲလီၤအသးလၢအမ့ၢ်ပှၤတဒူၣ်တထၢဃီဒီးကညီန့ၣ်လီၤ. တၢ်လီၤဖးတဖၣ်အိၣ်ဝဲအဂ့ၢ်အမိၢ်ပှၢ်န့ၣ် မ့ၢ်ဒၣ်ဒုၣ်ဒါပယီၤကလုာ်ဒိၣ်တဖၣ် အတၢ်ဂိၢ်စုဂိၢ်ခီၣ် ခဲသူခဲဂီၤတၢ်ဒ်သိး ကညီဖိတဖၣ်ကလီၤဖး အနီၣ်ဂံၢ်ကစှၤလီၤဒီး ဆီၣ်တံၢ်မၤနၢၤဝဲကညီအဂီၢ်န့ၣ်လီၤ. လၢအတကပၤတခီစ့ၢ်ကီး ပဝဲကညီဖိတဖၣ်လီၤဆီဒၣ်တၢ် ကညီဆှီတဖၣ်န့ၣ် လၢပတၢ်ရ့လိာ်သး မၤသကိးတၢ်ဒီး ဘၣ်ထွဲလိာ်သးအပူၤလၢ တၢ်တသ့ၣ်ညါလီၤက့ၤအသးအပူၤန့ၣ် ဆှီကလုာ်ဒိၣ်သနူသ့ၣ်တဖၣ် ဖျါထီၣ်ဝဲအါဘျီလၢ အဒုးအိၣ်ထီၣ်တၢ်သးတလီၤပလိာ်တဖၣ်န့ၣ်လီၤ. ကညီသူဒီးကညီတိာ်ပျ့ၤတဖၣ် အိၣ်လၢယိၤကီၢ်မုၢ်ထီၣ်ထါခီအိၣ်ယံၤဒီးကညီလၢကီၢ်ပယီၤပူၤတဖၣ်လီၤ. အိၣ်ဘၣ်လၢယိၤဖိအကျါဒီး မုၢ်မဆါတနံၤအံၤ ကဲထီၣ်က့ၤယိၤတစှၤလၢၤဘၣ်. သနာ်က့အိၣ်ဒံးဝဲဂီၢ်မုၢ်လၢအစံးလီၤအသးလၢ သးတမ့ၢ်ယိၤဘၣ်, နကိးယိၤတအဲၣ်ဝဲလၢၤတက့ၢ်ဘၣ်. သးမ့ၢ်ဒၣ်ကညီယဲန့ၣ်လီၤ. အဝဲသ့ၣ်အိၣ်ဒီးအကျိာ် အလုၢ်အလၢ်အထူသနူဒၣ်ဝဲဘၣ်ဆၣ် မ့ၢ်လၢအအိၣ်လီၤဖးဒီး ကညီလၢကီၢ်ပယီၤပူၤယံာ်တ့ၢ်မးလံအဃိ တၢ်ကတိၤဒ်သိးလိာ်က့ၤအသးမ့ၢ်ဒၣ်ထဲစှၤကိာ်ဖိဧိၤန့ၣ်လီၤ. ပှၤပကူ, ဘှဲ, မီန့ၢ်ပှၢ်, တလၢၤပှၢ်, ကဲခၢၣ်, ကဲဘါ, မိၢ်ပှၢ်, ပလခံတဖၣ်မ့ၢ်ပှၤအိၣ်လၢကီၢ်တီအူအပူၤခဲလၢာ်, ပကူဒီးဘှဲတနီၤ ကရ့ၣ်နံၣ်ကီၢ်စ့ၢ်ကီးန့ၣ်လီၤ. ပှၤပလၢၢ်ခံမ့ၢ်ဒၣ်ပှၤတပ့ၤလ့ၣ်ခံသဝီတဖျၢၣ်ဧိၤလီၤ. အဝဲသ့ၣ်အတၢ်ကတိၤလီၤဆီန့ၣ်ဘှဲ မ့ၢ်ဒၣ်လၢအကတိၤပာ်ဃုာ်ဒီး FV တဖၣ်န့ၣ်လီၤ. တလၢၢ်ပှၢ်မ့ၢ်ပှၤလၢပကူကီၢ် သဝီအိၣ်ဒၣ်နွံဖျၢၣ်ဃိးဖျၢၣ်ဧိၤဒီးသဝီတဖၣ် ဆံးဒီးအတၢ်ကတိၤတလီၤဆီဒီးပကူမီၣ်န့ၢ်ပှၢ်ဘၣ်. ဒ်န့ၣ်အသိးမိၢ်ပှၢ်န့ၣ် ပှၤတနီၤကိးဝဲလၢမိၢ်ပှၢ်ဒီး မ့ၢ်ပှၤအိၣ်လၢသၣ်ဒီၣ်ကစၢၢ်ဂံၢ်ထံးတစဲးဒီး အသဝီအိၣ်ဒၣ်ထဲနွံဖျၢၣ်ဃိးဖျၢၣ်ဧိၤစ့ၢ်ကီးလီၤ. ကညီကလုာ်ဒူၣ်တဖၣ်အတၢ်အိၣ်တၢ်ဆိးဒီး အတၢ်ရၤလီၤအသးမ့ၢ်ဒ်အဖီလာ်အသိးန့ၣ်လီၤ. တၢ, ကညီဆှီ, အိၣ်ဝဲလၢထံတၢ်စွ့ဒီဘ့ၣ် ကီၢ်ရ့ၣ်ခဲလၢာ်အပူၤလၢ ပကိကီၢ်ခီဒီဘ့ၣ်ဒီး ပကိရိမးဒီး လၢမုၢ်ထီၣ်ကီၢ်ခီဒီဘ့ၣ်အပူၤန့ၣ်လီၤ. ပိ, အိၣ်ဝဲလၢထံတၢ်စွ့လီၤဆီဒၣ်တၢ်မအူပ့ၤ, မြောင်းမြ, ပသံး, ဖျာပုံ, ကီၢ်ရ့ၣ်တဖၣ်အပူၤဒီး လၢမုၢ်ထီၣ်တကပၤတခီ, မီၣ်လမၠဲၣ်, ဖးအၣ်ဒီး ဒူသထူၣ်ကီၢ်ရ့ၣ်ဒီး ဘျံးတဝဲၢ်ကီၢ်ရ့ၣ်တဖၣ်အပူၤလီၤ. သၢ, ပကူ, အိၣ်ဝဲလၢတီအူကီၢ်ရ့ၣ်တၢ်လီၢ်လၢ ဒ့ၣ်လိၣ်ဒီးယီၤလိၣ်ကျိဘၢၣ်စၢၤထီတထူၣ်ကီၢ်ဆၣ်ဒီး လၢကရ့ၣ်နံၣ်ဘီလခဲကီၢ်ဖိအပူၤလီၤ. ဘှဲ, အိၣ်လၢတီအူကီၢ်ရ့ၣ် သၣ်ဒီၣ်ကီၢ်ဆၣ်, ဒ့ၣ်လိၣ်ကျိဆူကလံၤစိးတကပၤလီၤဆီဒၣ်တၢ်, ဒီးလၢကရ့ၣ်နံၣ်ကီၢ်စဲၣ်န့ၣ်လီၤ. ယဲၢ်, မီၣ်န့ၢ်ပှၢ်, မ့ၢ်ပှၤလၢတီအူကီၢ်ရ့ၣ် ယီၤလိၣ်ကျိဒီး ကၠီၤလိၣ်ကျိတၢ်ဘၢၣ်စၢၤလီၤ. ဃု, မိၢ်ပှၢ်, ပလၢၢ်ခံကဲခဲကဲဘါမ့ၢ်ဘှဲအဒူၣ်အထၢ, အိၣ်လၢတီအူကီၢ်ရ့ၣ် သၣ်ဒီၣ်ကီၢ်ဆၣ်, လံာ်သိၣ်ကဝီၤပူၤ တုၤလီၤလၢယ့ၣ်တၢ်ရှ့ၣ်ကဝီၤပူၤ. နွံ, ဘှဲမုၢ်ထီၣ်ကယၤ, လၢကရ့ၣ်နံၣ်ကီၢ်စဲၣ်ပူၤ. ဃိး, ပဒၣ်, ကရ့ၣ်နံၣ်ကီၢ်စဲၣ်, ကၠဲးဖိကၠံ, ဘီလခဲ, ဒီးလၢယိၤကီၢ်စဲၣ် မိၢ်ဘှဲကဝီၤပူၤ, ဒီးလၢသၣ်ဒီၣ်ကီၢ်ဆၣ် ကီၢ်ဆၢတဖၣ်စ့ၢ်ကီးလီၤ. ခွံ, ကညီဝါ, အိၣ်လၢပျ့ၤမနၤ, ယမဲသ့, မုၢ်ထီၣ်ကစၢၢ်ကျါ, ပှၤတဖၣ်အံၤမ့ၢ်ပှၤစှၤဒူဘၣ်ဆၣ်, အိၣ်ဘၣ်ဝဲလၢဆှီ, ဘှဲ, ပဒၣ်ဒီး ပအိၣ်အဘၢၣ်စၢၤအဃိ, အတၢ်ကတိၤလီၤဆီတစဲးဒ်သိးဒါဆှီလီၤ. တၢ်လီၤဆီမ့ၢ်ဒၣ်အထီၣ်အလီၢ်အါတက့ၢ်. 10, ကညီသူ, အိၣ်လၢယိၤကီၢ်ထးခီလီၤဆီဒၣ်တၢ် ဃိၣ်လိာ်ကျိဒီးအဒ့, နၢ်ပၢၣ်ညၣ်ကျိအဘၢၣ်စၢၤ. 11, ကညီတိာ်ပျ့ၤ, အိၣ်လၢယိၤကီၢ်တၢ်ဘၢၣ်စၢၤဃိၣ်လိာ်ကျိဒီးအဒ့, နၢ်တ့, တ့ဆီလၢလွဲၢ်လဲၢ်ဒီး မိၢ်နဲတၢ်ကဆူး. 12, ပအိၣ်တီသူ, အိၣ်လၢဒူသထူၣ်ဒီး တီအူကီၢ်ရ့ၣ်ဒီး လၢယိၤကီၢ်ကလံၤစိးတဖၣ်န့ၣ်လီၤ. ပှၤသမိုင်းသုးတ့ၢ်သံးဃုသ့ၣ်ညါအတၢ်စံၣ်စိၤတဖၣ် အီၣ်လီၤဝဲလၢပှၤတဖၣ်အံၤခဲလၢာ် မ့ၢ်ဒၣ်ကညီအဒူၣ်အထၢဒီး အထူအထံး အတၢ်ကတိၤဒီးအလုၢ်အလၢ်သနူ တၢ်ဆဲးတၢ်လၤတဖၣ် အခိၣ်သ့ၣ်မ့ၢ်ဒၣ်တၢ်ဒ်သိးသိးခဲလၢာ်န့ၣ်လီၤ. လၢဆှီအကျိာ်န့ၣ် ကညီ, လၢဘှဲအကျိာ်န့ၣ် ကရ့ၣ်နံၣ်, ကယၤ, လၢပဒၣ်အကျိာ် ကယၣ်, လၢကညီဝါ ကညီသူဒီးကညီတိာ်ပျ့ၤန့ၣ်မ့ၢ်ဝဲ ယၣ်ဒ်ယိၤဒီးတရူးအတၢ်ကိးပှၤအသိးန့ၣ်လီၤ. တၢ်ကတိၤယၣ်န့ၣ် ဆှီအကျိာ်ကိးက့ၤဝဲကညီ, ယၣ်န့ၣ် ကညီဆှီကိးညီပယီၤ, ပၣ်န့ၣ် ကညီဆှီကိးဖီ, ပယီၤထၣ်န့ၣ် ကညီဆှီကိးထီ, ဒ်န့ၣ်အသိးအဃိ ကညီန့ၣ် ပာ်ဒၣ်တၢ်ကတိၤ ယၣ်ပှၤအဒူၣ်လၢထးတဖၣ်မ့ၢ် ယၤဖိခဲလၢာ်လီၤ. လၢညါပဝဲဆှီပကိးလီၤပသးပှၤကညီဒီး တၢ်ကတိၤပှၤကညီန့ၣ်မ့ၢ် တၢ်ကတိၤထီရီၤအခီပညီ human လူၤအဃိ ပကိးလီၤက့ၤပသးပကညီဒီး လၢခံပသူပၢအလီၢ်တအိၣ်ဘၣ်အဃိ ပကိးလီၤက့ၤပသးကညီဖိ, တၢ်ကတိၤကးမ့ၢ်ဒၣ်ကလုာ်အဒိ ကချ့ၣ်, ကယၤ, ကယ့ၣ်, နီၢ်နီၢ်ပမ့ၢ်ညီဖိ, ယၣ်ဖိခဲလၢာ်န့ၣ်လီၤ. အခိၣ်လွံၢ်, ကညီဖိလၢဟီၣ်ခိၣ်ကစၢ်တဖၣ်အစိၤ, ဒ်ပပာ်ဖျါလၢထးအသိး ပဝဲကညီဖိတဖၣ် ပဟဲတုၤလီၤဆူထံတဘ့ၣ်ကီၢ်တဘ့ၣ်အံၤ, လၢခဲအံၤဘၣ်တၢ်ကိးအီၤလၢကီၢ်ပယီၤအဆိကတၢၢ်ဒီး ပပိာ်လီၤပျ့ၤကျိ ဃိာ်ကျိတဖၣ် တုၤလီၤပီၣ်လဲၣ်နံၤ ရၤလီၤပသးလၢ ပျ့ၤကျိ, ကိလိာ်ကျိဒီး ဃိာ်လိာ်ကျိတၢ်ပၢခိၣ်တဖၣ် သကုၤဆးဒး ဖံးအီၣ်ကစု မၤအီၣ်ကစုလၢတၢ်သဘျ့အပူၤ အနံၣ် 200 ဘျဲၣ်ဒီး ကလုာ်ဂၤတဖၣ် ဟဲနုာ်လီၤဝဲန့ၣ်လီၤ. ယိၤတဖၣ် ဟဲနုာ်လီၤဆိဒီး သူၣ်ထီၣ်အဘီအမုၢ်လၢယိၤကီၢ်ဒီး ကီၢ်ပယီၤထးခီအဃိ တၢ်ဘၣ်ဂံာ်ဂူာ်ဒီး ယိၤတအိၣ်အါကဲဆိးဘၣ်. ပယီၤတဖၣ် ဟဲနုာ်လီၤဒီး သူၣ်ထီၣ်အခူအဝ့ၢ် အဘီအမုၢ်ဖဲတကီ လၢကီၢ်ပယီၤထးခီအဃိ လၢအခီၣ်ထံး တၢ်ဘၣ်ဂံာ်ဂူာ်ဒီး ကညီဖိတဖၣ် တအါကဲဆိးဘၣ်. ပှၤမိၢ်စိၤတဖၣ် ဟဲတုၤလီၤဆိလၢကီၢ်ပယီၤလးခီ, သူၣ်ထီၣ်ဟီၣ်ခိၣ်ကစၢ်သနူဒီး ဆီၣ်ဘံၣ်ဆီၣ်ဘၢ ပဝဲကညီဖိတဖၣ်လီၤ. လၢခံ ယိၤဒီးမိၢ်စီၤပၤ ဟီၣ်ခိၣ်ကစၢ်တဖၣ် တူၢ်လိာ်ယၤလိာ်အသးဒီး မၤနၢၤမၤထးလိာ်အသး ယၤခီယၤခီတုၤလီၤလၢ ပယီၤစီၤပၤအလောင်းဘုရားအစိၤဒီး မၤနၢၤမိၢ်တဖၣ်အဃိ ကညီဘၣ်တၢ်ဆီၣ်ဘံၣ်ဆီၣ်ဘၢအီၤလၢ ပယီၤစီၤပၤတဖၣ် စးထီၣ်လၢန့ၣ်လံၤလံၤန့ၣ်လီၤ. ဟီၣ်ခိၣ်ကစၢ်သနူ လၢပှၤဟဲနုာ်လီၤဆူကီၢ်ပယီၤပူၤအံၤအကျါ ပှၤပယီၤဒီးမိၢ်ဖိတဖၣ် ဟဲစိာ်ဃုာ်ဝဲဒီး ပှၤဟံၣ်ဒူၣ်ဟီၣ်ခိၣ်ကစၢ်သနူဒီး ပှၤယိၤဖိတဖၣ် ဟဲစိာ်ဃုာ်ဝဲ ပှၤတရူးဟီၣ်ခိၣ်ကစၢ်သနူန့ၣ်လီၤ. ပှၤကလုာ်အဂၤဒ် ကညီ, ခၠီ, ကခ့ၣ်ဒီး ကလုာ်အဂၤတဖၣ်န့ၣ် ဟီၣ်ခိၣ်ကစၢ်သနူတကဲဒိၣ်ဝဲထဲန့ၣ်ဘၣ်. ဟီၣ်ခိၣ်ကစၢ်သနူမ့ၢ်သနူလၢအဆီၣ်ဘံၣ်ဆီၣ်ဘၢတၢ်န့ၣ် ဟဲအသးဒ်အံၤလီၤ. ပှၤလၢအဒိၣ်စိဒီးပၢတၢ်စီၤပၤန့ၣ် မ့ၢ်ထံကစၢ်ကီၢ်ကစၢ်ဟီၣ်ခိၣ်ဒီး ထံနိလၢအဝဲပၢဘၣ်တဖၣ် မ့ၢ်အဝဲအတၢ်ခဲလၢာ်, အိၣ်ဒီးတၢ်စိတၢ်ကမီၤတုၤ တၢ်သံတၢ်မူအိၣ်လၢအစုပူၤ, ဟီၣ်ခိၣ်ကပံာ်ဒီး တၢ်အိၣ်လၢအဖီခိၣ်တဖၣ် မ့ၢ်အဝဲအတၢ်ခဲလၢာ်အဃိသတးဒီး ပှၤတီၤပတီၢ်ပၢၢ်ထီၣ်ဝဲခံဖုလၢအမ့ၢ်ဝဲ ပှၤလၢအပၢတၢ်ဒီး ပှၤလၢအဘၣ်တၢ်ပၢအီၤ, ပှၤလၢအပၢတၢ်တဖၣ်မ့ၢ်ဟီၣ်ခိၣ်ကစၢ်, ပှၤလၢတၢ်ပၢအီၤတဖၣ်မ့ၢ်ဟီၣ်ခိၣ်ကုၢ်ပှၢ်လီၤ. ပှၤပၢတၢ်ဟီၣ်ခိၣ်ကစၢ်တဖၣ် မၤကုၢ်မၤဃၣ်ပှၤလီၤ. ပှၤမၤန့ၢ်ဟီၣ်ခိၣ်ကပံာ်စံာ်ပှဲၤတဖၣ်လၢကျဲဒ်အံၤအသိး, ဟီၣ်ခိၣ်ကစၢ်တဖၣ် ဆီၣ်ဘံၣ်ဆီၣ်ဘၢ အီၣ်တုၤအီၣ်ကလီထံဖိကီၢ်ဖိဒီး ကလုာ်ဂၤလၢအပၢဘၣ်ဝဲတဖၣ်ခဲလၢာ်လီၤ. ပှၤလၢအပၢတၢ်တဖၣ်အိၣ်ဒီးတၢ်စိကမီၤတုၤ, မ့မ့ၢ်ပှၤလၢဘၣ်တၢ်ပၢအီၤတဖၣ် တၢ်စိကမီၤတအိၣ်နီတမံၤဘၣ်. ပှၤပၢတၢ်ဟီၣ်ခိၣ်ကစၢ်တဖၣ် ဘၣ်ဘီၣ်ဘၣ်ညီ အိၣ်မုာ်အိၣ်ခုၣ်ဖဲ ပှၤဘၣ်တၢ်ပၢအီၤကုၢ်ပှၢ်တဖၣ် ဘၣ်ဖှီၣ်ဘၣ်ယာ် ဘၣ်ကီဘၣ်ခဲ, ဖှီၣ်တုာ်ကီတုာ်နးတုာ်န့ၣ်လီၤ. ဟီၣ်ခိၣ်ကစၢ်ပၢတၢ်တဖၣ် အိၣ်ဒီးတၢ်သးကွံ, သးလီဃုမၤန့ၢ်ဟီၣ်ခိၣ်တၢ်လီၢ်အသီတဖၣ်, ဂုာ်န့ၢ်ဝၢ်န့ၢ်ပှၤဂၤအတၢ်, အ့ၣ်လိာ်အသးဒီးဟီၣ်ခိၣ်ကစၢ်လၢတၢ်လီၢ်ဂၤအဃိ, တူၢ်လိာ်ယၤလိာ်အသးဒီးဟီၣ်ခိၣ်ကစၢ်အဂၤတဖၣ်ထီဘိလီၤ. တၢ်ဒုးကဲထီၣ်လၢဟီၣ်ခိၣ်ကစၢ်ကဒဲကဒဲအဘၢၣ်စၢၤဒီး တၢ်ဒုးကဲထီၣ်စ့ၢ်ကီးလၢပှၤတကလုာ်ဒီးတကလုာ်အဘၢၣ်စၢၤန့ၣ်လီၤ. အါစုအါဘျီ တုၤမ့ၢ်ကုၢ်ပှၢ်တဖၣ် တူၢ်တန့ၢ်ခီၣ်တကဲလၢၤဘၣ်ဒီး ဂဲၤဆၢထၢၣ်ထီဒါက့ၤတၢ်စ့ၢ်ကီးန့ၣ်လီၤ. လၢဟီၣ်ခိၣ်ကစၢ်သနူအဃိ, ဟီၣ်ခိၣ်ကစၢ်ကဒဲကဒဲ တူၢ်လိာ်အသး, ဟီၣ်ခိၣ်ကစၢ်ဒီးဟီၣ်ခိၣ်ကုၢ်ပှၢ် တၢ်ဒုးတၢ်ယၤအိၣ်ထီၣ်စ့ၢ်ကီးလီၤ. ကလုာ်ကဒဲကဒဲ အတၢ်သူၣ်ဒိၣ်သးဟ့လိာ်သးတဖၣ်အိၣ်ထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. ကညီဖိလၢဟီၣ်ခိၣ်ကစၢ်သနူဖီလာ်, ကညီဖိတဖၣ် မ့ၢ်ပှၤမၤအီၣ်ဝဲၢ်ဖိ မုၢ်ဆ့ၣ်မုၢ်ဂီၤတဖၣ်ဒီး ထူစံာ်ဖဲးခုး မၤကလုာ်အီၣ်ကစုန့ၣ်လီၤ. လၢတၢ်အိၣ်တၢ်ဆိး တၢ်ဖံးတၢ်မၤအပူၤ အိၣ်သကိးမၤသကိး မံသကိး အီၣ်သကိးဒ်ပှၤတဒူၣ်ဃီ ပှၤဒီပုၢ်ဝဲၢ်တံၢ်နီၢ်အသိး, တနၢ်ပၢၢ်တၢ်အတီၤပတီၢ်, တနၢ်ပၢၢ်တၢ်ဆီၣ်ဘံၣ်ဆီၣ်ဘၢလိာ်အသးဘၣ်. အဲၣ်လိာ်ကွံလိာ်အသး, အိၣ်ဃူအိၣ်ဖိးလိာ်အသးန့ၣ်လီၤ. ဟဲတုၤလီၤဝဲဆူထံတဘ့ၣ်ကီၢ်တဘ့ၣ်အံၤအပူၤလၢ ကလုာ်ဂၤအမဲာ်ညါဒီး မၤကလုာ်အီၣ်ကစုဝဲလၢတၢ်သဘျ့အပူၤ အနံၣ် 200 ဘျဲၣ်ဒီး ကလုာ်ဂၤဒ်မိၢ်ပယီၤတဖၣ် ဟဲနုာ်မၤနၢၤမၤထးပကညီတဖၣ်, မၢကဲကုၢ်ကညီဖိတဖၣ်န့ၣ်လီၤ. ပကညီဖိတဖၣ် ဘၣ်ကဲကုၢ်အိၣ်ဘၣ်လၢကလုာ်ဂၤအစုတီၤဖီလာ် အနံၣ် 2000 ဃၣ်ဃၣ်န့ၣ်လီၤ. တၢ်စံးကတိၤဒီးလုၢ်လၢ်လၢလၢ်တဖၣ်အံၤ ပာ်ဖျါထီၣ်ကညီအဘူၣ်အတီၢ်ဘၣ်ဃးဒီး အထံအကီၢ်ဒီး တၢ်ဆီၣ်ဘံၣ်ဆီၣ်ဘၢလၢအတူၢ်ဘၣ်ခီၣ်ဘၣ်ဝဲတဖၣ်န့ၣ်လီၤ. တၢ, သ့ၣ်ခိၣ်စၢၣ်ဂီၤကျါ ကညီဖိအဃ့ၢ်, သ့ၣ်ငုတ်လဲဆွ့ ကရင်လဲပြေး ပာ်ဖျါထီၣ်ဝဲဒၣ်လၢကညီတဖၣ် ဟဲတုၤလီၤကီၢ်အံၤ ဖဲးခုးဖဲးသံး ကျီလီၤတၢ်လီၢ်တၢ်ကျဲလၢကမၤစံာ်မၤပှဲၤလီၤ. မၤထီၣ်စံာ်ပှဲၤလၢကမၤအီၣ်မၤအီဘၣ်ဆၣ် ဖဲသ့ၣ်ခိၣ်စၢၣ်ဝၣ်ခိၣ်စၢၣ်ကျါထီၣ် စံာ်ပှဲၤဂ့ၤထီၣ် အီၣ်ဘၣ်အီဘၣ်ဝဲဂ့ၤဂ့ၤအခါ ကလုာ်အဂၤတဖၣ် ဟဲဒုးမၤနၢၤအီၤအဃိ ဘၣ်ပာ်တ့ၢ်အတၢ်အိၣ်တၢ်ဆိးအလီၢ် အဟီၣ်ခိၣ်ကပံာ်တဖၣ်ဒီး ဃ့ၢ်ထီၣ်ကွံာ်ဝဲ ဆူယၤခီဧိၤလၢတၢ်အိၣ်မူအိၣ်ဂဲၤအဂီၢ်န့ၣ်လီၤ. အဝဲအံၤ မ့ၢ်တၢ်မၤနၢၤမၤထး ဂုာ်ဆူၣ်ဖျိဆူၣ်အကျဲန့ၣ်လီၤ. ခံ, ထွံၣ်ဝဲဘၢထီခီလီၢ်. အဝဲအံၤမ့ၢ်တၢ်တဲဝဲလၢ ပှၤတဂၤအိၣ်ဒီးအထွံၣ်တဒုဒီးထီၣ်တဒုလီၤ. ထီၣ်တဒုတခီ မၤတၢ်ဒီနံၤလၢခုၣ်ပူၤ ကပၢၤကနံယွၤ, တၢ်ဘှံးတၢ်တီၤဒီး တုၤမုၢ်ခုၣ်လီၤတခီ, ထွံၣ်တဒုလၢအတမၤတၢ်ဒီနံၤညါန့ၣ် ဃ့ၢ်တဖှဲးလၢခုၣ်ပူၤ လၢခုၣ်ခိၣ်ခုၣ်ခံဒ်န့ၣ်အသိးအဃိ, ခုၣ်ပူၤအိၣ်ထဲထွံၣ်ခီၣ်လီၢ်ဒီး ထီအခီၣ်လီၢ်တဖျါလၢနီတမံၤအဃိ, ဖျါလၢတၢ်မၤမ့ၢ်ဒၣ်ထွံၣ်အတၢ်မၤန့ၣ်လီၤ. ပာ်ဖျါဝဲလၢ ကညီဖိတဖၣ် ဖံးတၢ်မၤတၢ်လၢာ်ဂံၢ်လၢာ်ဘါ တၢ်ဘှံးတၢ်တီၤအသးဘၣ်ဆၣ် ပယီၤတလၢတဖၣ် ဟဲဂုာ်ဝဲန့ၢ်တၢ်အဃိ, ကညီတဖၣ် တအီၣ်ဘၣ်အီဘၣ်လၢတၢ်လၢအမၤဝဲတဖၣ်ဘၣ်. တလၢပယီၤတဖၣ် အီၣ်ဝံၣ်အီၣ်ဆၢ မုၢ်လၢ်သးခုလၢ တၢ်လၢပကညီဖိတဖၣ် မၤပာ်ဝဲတဖၣ်အဖီခိၣ်န့ၣ်လီၤ. အဝဲအံၤမ့ၢ်တၢ်တတီတလိၤ တတြီတတြၢ်အကျဲန့ၣ်လီၤ. သၢ, သးကိးကွံ ထူၣ်ပျ့ၤထံလီၤ ပယီၤအိၣ်လဲလိာ်ပကီၢ်. သးကိးကွံမ့ၢ်တၢ်စံးသးတကလုာ် အဖျၢၣ်ကဒိးန့ၢ်စုခိၣ်သးတစဲးလီၤ. တုၤမ့ၢ်အမံန့ၣ် အလွဲၢ်ဂီၢ်ဘီကတြ့ၣ်မးဒီး လီၤအီၣ်လီၤအီလီၤ. ဘၣ်ဆၣ်စံးတကွၢ်မုၢ်ကွၢ်လါဘၣ်. ထါအံၤမ့ၢ်ထါကဲဒိၣ်လီၤ. တမ့ၢ်လၢပယီၤနဲၣ်ကညီလၢသးကိးကွံသးဒီး ကညီတဖၣ်အီရီၣ်အဃိ လဲလိာ်ဝဲလၢအကီၢ်ဘၣ်. အဂ့ၢ်ဒ်အံၤ, သးကိးကွံမ့ၢ်ထီၣ်ဒၣ်လၢကစၢၢ်ကျါဒီး တအိၣ်လၢပၢၤခိၣ်ဘ့လးဘၣ်. ထါအခီပညီတခီ, မ့ၢ်ကညီတဖၣ် ဘၣ်တၢ်လံၣ်န့ၢ်လီန့ၢ်အီၤ လွဲန့ၢ်ပယွဲန့ၢ်အီၤလၢ ပယီၤတဖၣ်လၢ တၢ်လ့ပစီ တၢ်သူၣ်လီသးကွံတဖၣ်ဒီး အထံအကီၢ် အဟီၣ်ခိၣ်ကပံာ် တၢ်စုလီၢ်ခီၣ်ခိၣ်တဖၣ် ကဲထီၣ်က့ၤပယီၤအတၢ်န့ၣ်လီၤ. သးကိးကွံတၢ်စံးသးလၢအလီၤအီၣ်လီၤအီ တူၢ်လိာ်ပထူၣ်ပျ့ၤထံ မ့ၢ်တၢ်လ့ပစီတဖၣ်ဒ် သံဂၢ်တၢ်မူၤတၢ်ဘှီး တၢ်သးကျိၤသးစ့ တၢ်ပီၣ်လီၤတၢ်ဖိတၢ်လံၤဒီး တၢ်ကလုာ်ကလိၤတဖၣ်လၢ အပယွဲန့ၢ်လံၣ်န့ၢ်ကညီဖိတဖၣ်အါမးလီၤ. လံၣ်န့ၢ်အတၢ်ထူးတၢ်တီၤ အစုလီၢ်ခီၣ်ခိၣ် ဟီၣ်ခိၣ်ကပံာ် အဒူသဝီ အတၢ်အိၣ်တၢ်ဆိးလီၢ် ပၢၢ်လၢအထံအကီၢ်ဒၣ်လဲာ်လီၤ. လၢပယီၤအတၢ်လံၣ်တၢ်လီ တၢ်ကဘျံးကဘျၣ်တဖၣ်အဃိ ကညီဘၣ်ပာ်တ့ၢ်စံၣ်လီၤပှဲၤလီၤ ဒူသဝီဆူပယီၤအစုပူၤ အိၣ်တစှၤစ့ၢ်ကီးဘၣ်. အဝဲအံၤမ့ၢ်တၢ်လံၣ်တၢ်လီ တၢ်ပယွဲလွဲန့ၢ်ဒီး တၢ်အီၣ်တူၢ်အီၣ်ကလီအကျဲန့ၣ်လီၤ. လၢဟီၣ်ခိၣ်ကစၢ်သနူအဖီလာ်န့ၣ် ကညီဖိတဖၣ် တူၢ်ဘၣ်တၢ်ဆီၣ်ဘံၣ်ဆီၣ်ဘၢအကလုာ်ကလုာ်လီၤ. တၢ်ဒုးမၤနၢၤအီၤ, တၢ်မၢကဲကုၢ်အီၤ, တၢ်မၤသံမၤဝီ, တၢ်မၤတရီတပါအီၤ, ဘၣ်ဟ့ၣ်တၢ်ခိတၢ်သွဲအကလုာ်ကလုာ် ဒိၣ်ဒိၣ်ဃၢဃၢ, ဘၣ်ဟ့ၣ်ဆၣ်ဖိကီၢ်ဖိတၢ်အီၣ်တၢ်အီ, ပကူပကညီတုၤလၢ ဖိမုၣ်ဖိမၢၤ ဖိမါတဖၣ်ဒၣ်လဲာ်ဆူ ဟီၣ်ခိၣ်ကစၢ်ဒီးအပှၤတဖၣ်လီၤ. ဘၣ်ကဲကုၢ် မၤတၢ်ကကိၢ်ကဂီၤသနာ်က့ တအီၣ်ဘၣ်က့ၤတၢ်လၢအမၤဝဲတဖၣ်လၢအီၣ်လၢအီဂ့ၤဂ့ၤဘၣ်ဘၣ်ဘၣ်. တန့ၢ်တၢ်အခွဲးအယာ်လၢတၢ်ပၢတၢ်ပြး တၢ်ဖံးအီၣ်မၤအီၣ်နီတမံၤဘၣ်. တၢ်သဘျ့တအိၣ်လ့ၤတက့ၢ်ဒီး တန့ၢ်တၢ်အတီၤတုၤသိးနီတစဲးဘၣ်. အဒိတၢ, လၢတၢ်ဘှီဟံၣ်ဃီတၢ်အိၣ်တၢ်ဆိးအလီၢ်အဂီၢ် ဘၣ်ဘှီဘၣ်အိၣ်ဒၣ်ဟံၣ်ကးပြဲးလီၤ. ကညီကီၢ်န့ၣ် သ့ၣ်ဝၣ်ဂ့ၤအါသနာ်က့ ကညီတဖၣ် ဘှီအိၣ်ဒၣ်ဟံၣ်ဝၣ်ကးပြဲး ကျၢၤကျၢၤတကျၢၤကျၢၤ အဒုၣ်အဒါတဂ့ၤဘၣ်. အဂ့ၢ်ဒ်အံၤ, လၢဟီၣ်ခိၣ်ကစၢ်သနူအစိၤ ကညီတဖၣ် တဘှီဘၣ်ဟံၣ်ဂ့ၢ်ဃီဘၣ် ဟံၣ်ဒူၣ်ကျိၤထီဘၣ်. အဒိခံ, ကညီတဖၣ် တဘုၣ်ဘၣ်ဆၣ်ဖိကီၢ်ဖိအါအါဒ်အသးအိၣ်အသိးဘၣ်. သရၣ်ထံသးပၠးပာ်ဖျါဝဲလၢ ဖဲသးဖိသၣ်အခါ သးကွၢ်သးဖုအပနၢ်ဒီး ပနၢ်ဝါဖှံထီၣ်တဒု သးဖုပာ်ခူသူၣ် မ့တမ့ၢ်ဖုသူဝဲလၢကပံာ်ဒီဒု ကျဲးစၢးမၤဝဲသနာ်က့ လၢခံဖျါထီၣ်ဒီး ပယီၤတဖၣ် စိာ်ကွံာ်ပနၢ်ဝါဒီး မၤဘၢမၤကွၢ်သးဖု ဘၣ်တီၢ် ဘၣ်တၢ်အီၣ်လိအီဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီး ကညီဖိတဖၣ်လၢမိၢ် ပယီၤဟီၣ်ခိၣ်ကစၢ်တဖၣ်အစိၤန့ၣ် ဘၣ်ပာ်တ့ၢ်တၢ်အိၣ်တၢ်ဆိးအလီၢ်ဒီး ဃ့ၢ်ထီၣ်ကွံာ်ဆူကစၢၢ်ကလိကျါ ထံခံကွၢ်စိ ပှၢ်မုၢ်ကနၢယံၤဒီးမိၢ်ပယီၤတဖၣ်န့ၣ်လီၤ. အိၣ်တ့ၢ်လၢပၢၤခိၣ်ပၢၤလၢ်တဖၣ် အိၣ်ယံၤဒီးတၢ်လဲၤတၢ်က့ၤ ထံကျဲခိကျဲအဃိ ကညီဖိတဖၣ်န့ၣ် တၢ်ဆဲးကျိးတၢ်ဘၣ်ထွဲဒီးကလုာ်ဂၤမ့ၢ်ဂ့ၤ, အကဒဲကဒဲမ့ၢ်ဂ့ၤ, ဟီၣ်ခိၣ်မ့ၢ်ဂ့ၤ, စံးစှၤဒီးဘၣ်အိၣ်တ့ၢ်လၢပှၤကလုာ်ဂၤအလီၢ်ခံဒီး ကဲထီၣ်ပှၤမ့ၢ်စကုာ်လီၤ. ဖီၣ်ယၣ်, ဆူးဆါ, သံပှၢ်အါဒီးအနီၣ်ဂံၢ်တအါထီၣ်ကဲၣ်ဆိးဘၣ်. တၢ်ဖံးအီၣ်မၤအီၣ်အလီၢ်တဖၣ်ဟးဂီၤ, ဘၣ်မၤအီၣ်တၢ်အသီအသီ, ကီခဲ, ကိၢ်ဂီၤ, နးဖီၣ်, အတၢ်သ့တၢ်ဘၣ်, အလံာ်အလဲၢ်, အတၢ်ဆဲးတၢ်လၤတဖၣ် လီၤမူလီၤမၢ်, ဟးဂူာ်ဟးဂီၤ, ဘၣ်ပျံၤဘၣ်ဖုး, ဘၣ်ယိၣ်ဘၣ်ဘှီတၢ်လၢအတၢ်အိၣ်မူအိၣ်ဂဲၤပူၤ တနဲၣ်နဲၣ်န့ၣ်လီၤ. မ့ၢ်လၢကညီဖိတဖၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤအကလုာ်ကလုာ်ဒီး တုၤဘၣ်ခီၣ်ဘၣ်တၢ်မၤအၢမၤသီ တၢ်မၤကိၢ်မၤဂီၤ ဒိၣ်ဒိၣ်မုၢ်မုၢ်ဒ်ပယၢၤထီၣ်လၢထါတဖၣ်အဃိ, တၢ်ပိာ်ထီၣ်အခံတဖၣ်မ့ၢ်ဝဲ တၢ်ထံၣ်စံးပာ်စံးအသးဒီး အိၣ်ဒီးသးလၢအဆိကမိၣ်ဆံးလီၤအသးန့ၣ်လီၤ. လၢတၢ်ဖံးတၢ်မၤအပူၤ တသူအခိၣ်နူာ်အအါဒီး ကူၣ်တၢ်အဒိၣ်ဘၣ်. ကွၢ်မၤကွၢ်မၤဒီး မၤဒၣ်ပူၤခိၣ်တြီၤကစၢ်လီၤ. တၢ်ဂုာ်လဲၤလၢညါလိာ်သး, တၢ်ဂုာ်ဆှံအသးတအိၣ်ဘၣ်. မၤကလုၢ်အီၣ်ကစု, အဲၣ်ဒိးအိၣ်ဘၣ်ဒၣ်မုာ်မုာ်ခုၣ်ခုၣ်ဒီး တကနၣ်ဃုာ်တၢ်လဲၤထီၣ်လဲၤထီဘၣ်. တအဲၣ်ဒိးကဲခိၣ်ကဲနၢ်ဘၣ်. မ့မ့ၢ်ဂုၢ်ပာ်ခူသူၣ်အတၢ်သ့တၢ်ဘၣ်တဖၣ်လီၤ. သးမုာ်သးမံဒၣ်တၢ်လၢအမၤအသးတဖၣ်ဒီး ပာ်ဝဲဒ်အတၢ်ဟဲဝံဒၣ်ဝဲဒီး ကျဲးစၢးတူၢ်ကစုဒုတၢ်လၢအဘၣ်အီၤတဖၣ်န့ၣ်လီၤ. မ့ၢ်ပှၤအဲၣ်တၢ်ယိယိတုၤလၢအအီရီၣ်ဒၣ်လဲာ်န့ၣ်လီၤ. အဝဲအံၤမ့ၢ်ကညီဖိတဖၣ် အတၢ်လီၤတူာ်လီၤကာ် အတၢ်ဂံၢ်စၢ်ဘါစၢ်လီၤ. သးဒ်အံၤအသိးတဖၣ် အိၣ်ထီၣ်ဒိၣ်ထီၣ်ဝဲလၢတၢ်ဆီၣ်တံၢ်မၤနၢၤအီၤအစိၤစိၤတဖၣ်အဃိလီၤ. လၢအတကပၤတခီ ကညီဖိအိၣ်ဒီးအလုၢ်အလၢ်အကဲပဝး ဃံလၤဂ့ၤမးဖးဒိၣ်တဖၣ်လၢအမ့ၢ်ဝဲ တၢ, တၢ်အဲၣ်တၢ်တီတၢ်လိၤ ဒီးမၤတၢ်တီတၢ်လိၤ တဃုာ်တဘျါ တကတိၤတၢ်တတီတလိၤတဖၣ်ဘၣ်. ခံ, တၢ်အဲၣ်တၢ်စီတၢ်ဆှံ, တၢ်ဟ့တၢ်သရုးကမၣ်, တၢ်ဘၣ်အၢတၢ်မၤတစီတဆှံဒ် တၢ်ကလုာ်ကလိၤတဖၣ်န့ၣ် တၢ်ဟ့တၢ်ဘၣ်အၢဝဲ ဒီးစံၣ်ညီၣ်ဝဲဆါဆါကလဲာ်န့ၣ်လီၤ. သၢ, တၢ်အဲၣ်ပုၢ်အဲၣ်ဝဲၢ်, တၢ်တပာ်ဒိၣ်ပာ်ထီ ပာ်လီၤဆီလိာ်အသးဘၣ်. ဟ့ၣ်ကစၢ်ဒီးအပှၤမၤတၢ်ဖိတဖၣ် အိၣ်သကိး, မၤသကိး, အီၣ်သကိး, မံသကိးဒ်သိးသိး တပာ်လီၤဆီလိာ်သးဘၣ်. လွံၢ်, တၢ်ဖံးတၢ်မၤသကိး, တၢ်မၤဒိးမၤကၣ်, တပာ်လီၤဆီပှၤအဂံၢ်ဆူၣ်ဒီးပှၤအဂံၢ်စၢ်, ဖိသၣ်ဒီးသးပှၢ်, ပိာ်မုၣ်ဒီးပိာ်ခွါလၢတၢ်မၤအပူၤဘၣ်. ပှၤဟဲမၤဒိးတၢ်တဂၤ မ့မ့ၢ်ဖိသၣ်ဒၣ်လဲာ် ပာ်ဝဲဒ်ပှၤတဂၤဒီး လဲၤမၤကၣ်က့ၤတၢ်မၤဒ်ပှၤတဂၤအသိးလီၤ. ယဲၢ်, တၢ်သူၣ်တီသးရၤ, သးတီလိာ်အသး, သးတီဒီးအဟံၣ်ဖိဃီဖိ, အတံၤသကိး, အသိၣ်အမှံၤ, တုၤလၢတမှံၤတပျီၤလီၤ. တၢ်သ့ၣ်တဖၣ်အံၤ မ့ၢ်ပကညီဖိအတၢ်ဂ့ၤတၢ်ဝါဖးဒိၣ်တဖၣ်လၢ ပကြၢးဟံးဃာ်ဒီး မၤဒိၣ်ထီၣ်ထီထီၣ်အီၤန့ၣ်လီၤ.